သ့ၣ်တဖၣ်နီၤ. တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤ တၢ်မၤစၢၤသ့ၣ်တဖၣ်အမံၤအသၣ်နီၤ. တနံၤညါန့ၣ် တဘျုးဂၤညါနီၤ ယကလဲၤလၢအချ့လီၤနီၤ. ပှၤဆှၢဃီၤဝဲဒၣ်တိခိၣ်တဂၤန့ၣ်နီၤ ကဲဝဲဒၣ် UKA နီၤ တၢ်ကရၢကရိလၢကီၢ်အမဲရကၤန့ၣ်လီၤ. ဆှၢဃီၤဝဲဒၣ်စ့န့ၣ် 58,000 ပီၤနီၤ. 58,000 ပီၤန့ၣ် အဝဲဒၣ်စ့သ့ၣ်တဖၣ်န့ၣ်နီၤ ပှၤလၢအတီခိၣ်ရိၣ်မဲလၢတၢ်ဆှၢဃီၤစ့န့ၣ် မၢလီၤဃာ်ယၤ တဲဝဲဒၣ်မၢလဲၤမၤစၢၤဝဲဒၣ် ဖိသၣ်ဖိတဂၤနီၤ လၢအဟဲထီၣ်တၢ်ဆါဟံၣ်လၢဝ့ၢ်မဲၢ်ဆီၣ်ပူၤနီၤ တဂၤဃီလၢအခိၣ်သၣ်ဃံဒိၣ်ဒိၣ်န့ၣ်နီၤ. တၢ်တဂၤန့ၣ် မၢမၤစၢၤ 50,000 နီၤ. မ့ၢ်ဘျီန့ၣ် အိၣ်တ့ၢ် 8,000 ပီၤန့ၣ် အဝဲဒၣ် ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤ မ့ၢ်ဝဲဒၣ် UKA တၢ်ကရၢကရိနီၤ လၢကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးလဲၤဆူမဲာ်ညါတဂၤကဒီးနီၤ အံၤတဒူၣ်အံၤန့ၣ်နီၤ အဝဲဒၣ်ဆှၢဃီၤဝဲဒၣ်လၢတၢ်အိၣ်ဖှိၣ်တခါအမံၤနီၤ မၤမရံတၢ်အိၣ်ဖှိၣ်နီၤ အိၣ်ဝဲဒၣ်လၢ South နီၤ Carolina ကီၢ်အမဲရကၤနီၤ. အဝဲဒၣ်မၤမရံတၢ်အိၣ်ဖှိၣ်အံၤန့ၣ်နီၤ ပှၤဆှၢဃီၤဝဲဒၣ်စ့န့ၣ် အိၣ်ဝဲဒၣ်ပှၤမံၤလွံၢ်ဖျၢၣ်နီၤ. တိခိၣ်တဖျၢၣ်န့ၣ် ကိးဝဲဒၣ်လၢစီၤဖီစ့ မၤစၢၤဝဲဒၣ်တပီၤနီၤ. ခံဂၤတဂၤန့ၣ်နီၤ ဘၣ်ဘျုးစိမၤစၢၤဝဲတပီၤ, သၢဂၤတဂၤန့ၣ်နီၤ ဘၣ်ဘျုးစိပၢ်မၤစၢၤဝဲဒၣ်ခံပီၤ, ဒီးလွံၢ်ဂၤတဂၤန့ၣ်နီၤ စီၤထ့ၣ်မူနီၤ မၤစၢၤဝဲဒၣ်တပီၤနီၤ. န့ၢ်ဝဲဒၣ်လၢစ့ယိၤန့ၣ် ဆှၢဃီၤဝဲဒၣ်နီၤ 139,024 ဘး ဒီး 65 စတၢ်နီၤ. အ 65 စတၢ်ခါန့ၣ် လဲၤထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ် 130,024 ဘးန့ၣ်လီၤ. နီၤ ဒီးစ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲန့ၣ် မၢလီၤဃာ်ယၤတဲဝဲဒၣ်တၢ်တခါန့ၣ်နီၤ မၢလဲၤဟ့ၣ်လီၤဝဲဒၣ်သုးခိၣ်တဂၤမံၤဝဲဒၣ်လၢဘိၣ်စ့နီၤ မၤစၢၤဝဲဒၣ် 40,000 နီၤ, မၢလဲၤဟ့ၣ်လီၤ 40,000, ဒီးဆူမဲာ်ညါတခါကဒီးန့ၣ်နီၤ မၢလဲၤဟ့ၣ်လီၤမၢ်စါနီၤ တၢ်မုၣ်ပှၢ်တဂၤဃီလၢယလဲၤဟ့ၣ်တၢ်မၤစၢၤနီၤ လၢအဝဲဒၣ်အဒၢးတအိၣ်ဘၣ် အဝၤသံသဒၣ်အီၤ အိၣ်တ့ၢ်က့ၤဝဲဒၣ်ဒီးအဒီဖိမိၢ်သၢဂၤ ဝံၤဘျီန့ၣ် အဒၢးအလီၢ်တအိၣ်ဘၣ်နီၤ အဘၣ်ဟးအိၣ်လၢပှၤဒၢးလီၤ. တၢ်တဂၤန့ၣ် လၢမၢယလဲၤဟ့ၣ်မၤစၢၤဝဲဒၣ် 15,000 ပီၤနီၤ. ဝံၤဘျီန့ၣ် စ့ဆူမဲာ်ညါတခါကဒီးန့ၣ်နီၤ မၢဟ့ၣ်မၤစၢၤဝဲဒၣ် KNDO နီၤ ပှၤသုးဖိထီၣ်တၢ်မၤလိလၢညါလံ ဟးဃုစၢၤစ့န့ၣ် ခါခါအံၤန့ၣ် ကၠိကပျၢ်ကဒီးနီၤ လိၣ်ဘၣ်ကဒီးတၢ်အီၣ်ပှ့ၤ မၢမၤစၢၤကဒီး KNDO အသုးကၠိပျၢ်တၢ်မၤလိအဂီၢ်န့ၣ် 65,000 ပီၤနီၤ. ဝံၤဘျီန့ၣ်ဒီး အစ့န့ၣ် အိၣ်တ့ၢ်က့ၤဝဲဒၣ် 19,024 ဘးန့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်မၤမရံတၢ်အိၣ်ဖှိၣ်နီၤ အိၣ်ဝဲဒၣ်လၢ South Carolina ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဂၤကဒီးနီၤ အအံၤတဂၤအံၤန့ၣ်နီၤ ကိးဝဲဒၣ်မံၤလၢအဲၣ်ဂ့ၤနီၤ အိၣ်ဝဲဒၣ်လၢ Tasmania လၢကီၢ်အီစထြ့လယါ ဆှၢဃီၤဝဲဒၣ်စ့လၢယစုပူၤန့ၣ် 21,070 နီၤ. 21,070 န့ၣ်နီၤ မၢလီၤဃာ်ယၤဒ်အံၤ တဲဝဲဒၣ် မၢမၤစၢၤဝဲဒၣ်စီၤဒါဖိအမိၢ်န့ၣ် 15,000 ပီၤနီၤ မၤစၢၤစီၤဒါဖိအမိၢ် 15,000 ပီၤ ဝံၤဘျီန့ၣ်ဒီး ခံခါတခါန့ၣ်ဒီး အဝဲဒၣ်ဟ့ၣ်လီၤယၤယဲၢ်ပီၤနီၤ. ဝံၤဘျီန့ၣ်ဒီး အစ့န့ၣ် အိၣ်တ့ၢ်က့ၤဝဲဒၣ်တပီၢ်နွံဆံန့ၣ်နီၤ မၢယလဲၤဟ့ၣ်လီၤပှၤလၢ အလိၣ်ဘၣ်တၢ်မၤစၢၤသ့ၣ်တဖၣ်နီၤ ခီပညီကွၢ်လၢအလိၣ်အကြၢးန့ၣ် တဲဝဲဒၣ် တပီၢ်နွံဆံန့ၣ် မၢဟ့ၣ်လီၤအီၤန့ၣ်လီၤ. အဝဲအံၤမ့ၢ်ဝဲဒၣ်အဲၣ်ဂ့ၤနီၤ အိၣ်ဝဲဒၣ်လၢ Tasmania လၢကီၢ်အီစထြ့လယါန့ၣ်လီၤ. တၢ်ဘျုးဒိၣ်မးလီၤ. ဒီးဆူမဲာ်ညါတဂၤကဒီးန့ၣ် အအံၤတဂၤအံၤ အဝဲဒၣ်ပှၤဆှၢဃီၤစ့န့ၣ် အမံၤဝဲဒၣ်လၢစီၤကီၤလၤနီၤ ဒီးနီၢ်သူ ခံဂၤ အဝဲဒၣ်ဆှၢဃီၤဝဲဒၣ်စ့န့ၣ်ဒီး န့ၢ်ဝဲဒၣ်လၢစ့ယိၤန့ၣ် 29,000 ပီၤနီၤ. စီၤကီၤလၤဒီးနီၢ်သူန့ၣ် အိၣ်ဝဲဒၣ်လၢ Utica လၢ New York ကီၢ်အမဲရကၤနီၤ. အဝဲဒၣ်စ့ 29,000 ပီၤအံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ် မၢဟ့ၣ်လီၤဖိသၣ်နီၤ တဂၤဃီလၢယတဲဖျါထီၣ်ဖဲမုၢ်ကၢၢ်န့ၣ်နီၤ အဟဲထီၣ်တၢ်ဆါဟံၣ်ဖဲမဲဆီး အခိၣ်သၣ်ဃံဖးဒိၣ်တဂၤန့ၣ် မၢဟ့ၣ်လီၤ 25,000 ပီၤ ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲဒၣ်လွံၢ်ပီၤန့ၣ် အဝဲဒၣ်ဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤ စီၤကီၤလၤဒီးနီၢ်သူ အိၣ်ဝဲဒၣ်လၢ Utica New York ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. မ့ၢ်ဝံၤဘျီန့ၣ် ဆူမဲာ်ညါခံဂၤဒီး ဝံၤဘျီန့ၣ် ဆူမဲာ်ညါတဂၤန့ၣ် အအံၤတဂၤအံၤန့ၣ် အဝဲတကိးဖျါအမံၤဘၣ်နီၤ ကိးလီၤသးလၢတဲဝဲဒီပုၢ်ဝဲၢ်နီၤ စှၤဒံစှၤဂၤနီၤ ပာ်ဖှိၣ်ထီၣ်အသးနီၤ ဒီပုၢ်ဝဲၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Des Moines လၢ Iowa လၢကီၢ်အမဲရကၤနီၤ ဆှၢဃီၤဝဲဒၣ်စ့လၢယစုပူၤန့ၣ် 99,018 ဘးနီၤ 99,018 ဘးန့ၣ်နီၤ အဝဲဒၣ် ပှၤတီခိၣ်ရိၣ်မဲလၢတၢ်ဆှၢစ့တဘျီညါအံၤန့ၣ်နီၤ အဝဲဒၣ် မၢယဟ့ၣ်လီၤဝဲဒၣ် KTG ခွံမၢ လၢကပှ့ၤချံအဂီၢ်, လၢကပှ့ၤချံအဂီၢ် မ့ၢ်ဘျီန့ၣ် အိၣ်တ့ၢ်က့ၤဝဲဒၣ်ခွံပီ 18 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤခွံမၢန့ၣ် ယသွီန့ၣ်လၢ အဝဲဒၣ် KTG ပှၤဘၣ်မူဘၣ်ဒါ အ bank account ပူၤဝံၤလံ ဒီးယဘိးဘၣ်သ့ၣ်ညါက့ၤစ့ၢ်ကီး ပှၤဆှၢဃီၤစ့အကစၢ်ဝံၤလံန့ၣ်လီၤ. အဝဲအံၤမ့ၢ်ဝဲဒၣ် ဒီပုၢ်ဝဲၢ်စှၤဒံစှၤဂၤ လၢပာ်ဖှိၣ်ထီၣ်သး ဆှၢဃီၤဝဲဒၣ်တၢ်မၤစၢၤ အိၣ်ဝဲဒၣ်လၢ Des Moines လၢ Iowa ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးလၢအကတၢၢ်တဒူၣ် အအံၤ အကတၢၢ်တခါအံၤန့ၣ် အဝဲဒၣ်ဆှၢဃီၤဝဲဒၣ်ခံဂၤ, တိခိၣ်တဂၤန့ၣ် ကိးဝဲဒၣ်လၢဆၢဖီလ့ ဒီးသးဘိဘိ ခံဂၤ, အဝဲဒၣ်ဆှၢဃီၤဝဲဒၣ်တပီၢ် လၢအဝဲ dollar ကီၢ်အီစထြ့လယါ န့ၢ်ဝဲဒၣ်လၢစ့ယိၤခံမၢတပီၢ် 50, စ့ခံမၢတပီၢ် 50 အံၤန့ၣ် မၢဟ့ၣ်လီၤဝဲဒၣ်ဖိသၣ်ဖိတဂၤဃီလၢယတဲဖျါထီၣ်မုၢ်ကၢၢ်န့ၣ်လီၤ. တဘျီကဒီး လဲၤဟ့ၣ်လီၤဝဲဒၣ်ဖိသၣ်ဖိလၢအခိၣ်သၣ်ဃံဒိၣ်တဂၤန့ၣ် အကသံၣ်ကသီပှ့ၤခဲလၢာ် ခံမၢတပီၢ် 50 န့ၣ်လီၤ. အဝဲအံၤ မ့ၢ်ဝဲဒၣ် ပဒီပုၢ်ဝဲၢ်ခံဂၤ ဆၢဖီလ့ ဒီးသးဖိဖိ အိၣ်ဝဲဒၣ်လၢကီၢ်အီစထြ့လယါန့ၣ်လီၤ. အဝဲအံၤမ့ၢ်ဝဲဒၣ်ကျိၣ်စ့သ့ၣ်တဖၣ်တၢ်ပာ်ဖျါ လၢမုၢ်တနၤညါအံၤ ဒီးဖိသၣ်တဂၤဃီလၢ အဝဲဒၣ်အဟဲထီၣ်တၢ်ဆါဟံၣ်တဂၤန့ၣ် ယဆိကမိၣ်သး ယကဘၣ်ကွၢ် လၢမုၢ်တနံၤမး မ့ၢ်ယကချုးဧါတချုးဧါ တဲတဘၣ်ဒံးဘၣ်. မ့ၢ်ချုးဘျီန့ၣ် ယကဆဲးကျိးဝံၤဘျီန့ၣ်ဒီး ယကကရီလဲၤဟ့ၣ်လီၤကွံာ် ကဝံၤကတဲာ်က့ၤဒၣ်ဝဲ ဒီးယဆိကမိၣ်သးလၢ ဖိသၣ်အမိၢ်ပၢ်နာ်က့ဒီး ကအိၣ်ခိးကွၢ်လၢ်ဝဲဒၣ်စ့ၢ်ကီး. အဝဲအံၤမ့ၢ်ဝဲဒၣ် တနၤညါအံၤ တၢ်ပာ်ဖျါဘၣ်ဃးဒီးကျိၣ်စ့အဂ့ၢ်န့ၣ်လီၤ. ဒီးတနၤညါအံၤ ဖဲယတဲတၢ်ခါဒီး ယဖိကိးဘၣ်ဒီး ယဆိကမိၣ်သးလၢသုကနၢ်ဟူ အကလုၢ်ဒုးကသီလီၤလၢ phone အပူၤလီၤ. တၢ်ဖိဆံးလံၤဆံးမ့ၢ်ယကါအံၤလီၤနီၤ. တနၤညါအံၤဒီး ကပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.